ပှၤလၢအဂ့ၤ တမူတကိးသ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤ ယဟံးန့ၢ်တၢ်ကစီၣ်တခါ လၢအဝဲ Thai PBS အဝဲကွဲးလီၤဝဲဒၣ်ဖဲ မုၢ်ဂီၤအံၤလီၤ. ဖဲ 1 4 2020 တၢ်ဆၢကတီၢ် 6 နၣ်ရံၣ် 33 မံးနံးနီၤ, ကွဲးဝဲဒၣ်တၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ်တဲဝဲ မြန်မာ พบผู้เสียชีวิตจากโควิด-19 คนแรก တဲဝဲပယီၤန့ၣ် ပှၤသံဝဲဒၣ်လၢ COVID 19 အတၢ်ဆါန့ၣ် တိခိၣ်ကတၢၢ်တဂၤလံ. အခီပညီန့ၣ် ပယီၤကီၢ်န့ၣ် ပှၤသံတဂၤလံန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ဆူၣ်ချ့ကရၢလၢကီၢ်ပယီၤပူၤပာ်ဖျါထီၣ်ဝဲဒၣ် လၢထံၣ်ဝဲဒၣ်ပှၤသံလၢ COVID 19 တဂၤလၢကီၢ်ပယီၤအပူၤလံန့ၣ်လီၤ. ပှၤဆိးက့ခဲလၢာ်န့ၣ် 14 ဂၤ, ပှၤလၢအထီၣ်ကးဒီး COVID 19 န့ၣ် ဒီး 14 ဂၤအကျါန့ၣ် သံကွံာ်ဝဲဒၣ်တဂၤလံန့ၣ်လီၤ. ဖဲလါထီၣ်တသီန့ၣ် Xinhua တရူးအတၢ်ကစီၣ်ပာ်ဖျါထီၣ် တဲဝဲဒၣ်လၢ ပယီၤအဆူၣ်ချ့ကရၢ ဒီးတၢ်လိာ်ခိၣ်လိာ်ကွဲကရၢ ကဲဝဲဒၣ်ကရၢတခါဃီ ပာ်ဖျါထီၣ်တဲဝဲဒၣ်လၢ ထံၣ်ဝဲဒၣ်ပှၤသံတဂၤ လၢအထီၣ်ကးဝဲဒၣ်ဒီး coronavirus ပကိးလၢ COVID 19 အတၢ်ဆါတဂၤလံန့ၣ်လီၤ. ကွဲးဖျါတဲဝဲဒၣ်လၢပှၤလၢအသံတဂၤန့ၣ် မ့ၢ်ဝဲဒၣ် ပှၤပယီၤဖိလီၤ. အသးအိၣ်ဝဲဒၣ် 69 နံၣ်, တချုးလၢအဘၣ် COVID 19 ဒံးဘၣ်န့ၣ် တဲဝဲ ပှၤတဂၤအံၤန့ၣ် အဝဲ ဘၣ်ဝဲဒၣ် cancer လၢအနးဒ့ကိာ်ပူၤ ယိၤတဲဝဲဒၣ် โพรงจมูก ဒီးအဝဲဒၣ်လဲၤကူစါယါဘျါအသးန့ၣ်လၢ Australia ကီၢ် ဒီးဟဲက့ၤဝဲဒၣ်လၢကီၢ်ပယီၤန့ၣ် ဖဲလါမးရှးထီၣ်ဝဲဒၣ် 14 သီ, ဝံၤဘျီန့ၣ်ဒီး လဲၤကူစါယါဘျါဝဲဒၣ်အသးန့ၣ် ပကတဲတ့ၢ်မး တတီၤဖိညါ, ဝံၤဘျီန့ၣ်ဒီး အဝဲဟဲက့ၤန့ၣ် လဲၤကဒီးလၢ Singapore လွံၢ်သီကဒီး လဲၤကူစါအသး, ဘၣ်ဆၣ်နာ်က့ဒီး တဲဝဲဒၣ်ဖဲလါထီၣ် 31 သီ မုၢ်ဂီၤခီ, ခီပညီဖဲမဟါတနံၤန့ၣ် အဝဲဒၣ် ပှၤဆိးက့တဂၤအံၤန့ၣ် အဝဲဒၣ်သံဝဲဒၣ်ဖဲတၢ်ဆါဟံၣ် ကိးဝဲဒၣ်လၢ ဝ့ၢ်ဘၣ်ကံ Specialist Hospital လၢကီၢ်ပယီၤပူၤန့ၣ်လီၤ. အဝဲန့ၣ် ပကတဲတ့ၢ်မးလၢ coronavirus ပှၤလၢအထီၣ်ကးလၢကီၢ်ပယီၤပူၤန့ၣ် သံကွံာ်ဝဲဒၣ်တဂၤ, လၢ 14 ကျါ အဂၤ အကျါတဂၤသံဝဲဒၣ်န့ၣ်လီၤ. ဒီး WHO အဝဲဒၣ်ပာ်ဖျါစ့ၢ်ကီးဝဲဒၣ်ဖဲ 19 သီန့ၣ် တဲဝဲဒၣ်လၢပှၤလၢအထီၣ်ကးဒီး COVID 19 အတၢ်ဆါန့ၣ် မျးကယၤ 80 န့ၣ် ပှၤသ့ၣ်တဖၣ်အံၤ တဲဝဲဒၣ် အိၣ်ဒၣ်တၢ်ဆိးက့ဆါဘီတစဲးတမှဲၤလီၤ. ခီပညီတၢ်ညၣ်ဂၢၢ်ဆိးက့ တဆံးတက့ၢ်လီၤ. ပှၤလၢမ့ၢ်တပာ်သူၣ်ပာ်သးဘၣ်န့ၣ် ပကတဲတ့ၢ်မးလၢ တသ့ၣ်ညါဝဲဒၣ်ဘၣ်. ဝံၤဘျီန့ၣ် မျးကယၤ 15 န့ၣ် ပှၤသ့ၣ်တဖၣ်အံၤန့ၣ် အတၢ်ဆါကနးထီၣ်တဲဝဲဒၣ်, နးထီၣ်, ဒီးမျးကယၤ 5 န့ၣ် ယိၤတဲဝဲဒၣ်လၢ มีอาการวิกฤต အခီပညီနးတချုးလံန့ၣ်လီၤ. အဃိသတးဒီးအဝဲန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်ကတၢၢ်တခါ, ဘၣ်မတၤဒ်လဲၣ်န့ၣ် မျးကယၤ 80 မးတသ့ၣ်ညါလီၤသးဘၣ်. ပှၤမျးကယၤ 80 န့ၣ် ကလဲၤထီၣ်ကးဒီးပှၤပှဲၤဂၤကဒီးလဲၣ်န့ၣ် ဒီဒူၣ်ဒီထၢညါ, အဃိသတးဒီးအဝဲန့ၣ်မ့ၢ်ဝဲဒၣ် တၢ်လၢအလီၤဘၣ်ယိၣ်ဒိၣ်ကတၢၢ်န့ၣ်လီၤ. ဒီးတၢ်ကစီၣ်လၢမဲာ်ညါတခါ အဝဲယဟံးန့ၢ်ဝဲဒၣ်ဖဲ ဘီကီငါဝလၢ ကွဲးဝဲဒၣ်ဖဲ မဟါတနံၤ ဖဲ 31 3 2020 တဲဝဲဒၣ်တၢ်ကစီၣ်ခိၣ်တီန့ၣ် ม้วนเดียวจบ เจ็ดศพ ทหารพม่ากระหน่ำยิงเพื่อนร่วมงานดับสยอง ก่อนฆ่าตัวตายตาม တဲဝဲဒၣ်လၢ တပျၢ်ဃီန့ၣ် နွံကၠိၣ် ပြဲလီၤ တဲဝဲဒၣ်, ပယီၤသုးန့ၣ် တဲဝဲဒၣ်ခးသံဝဲဒၣ်အတကိးကဒဲကဒဲ, ဝံၤဘျီန့ၣ်ဒီး ခးသံလီၤကွံာ်အကစၢ်သး ခဲလၢာ်န့ၣ် နွံဂၤန့ၣ်လီၤ. တၢ်ကစီၣ်န့ၣ် ပာ်ဖျါထီၣ်တဲဝဲဒၣ်ဖဲလါ မးရှး 28 သီ, အဝဲဒၣ်တၢ်ကဲထီၣ်သးအလီၢ်န့ၣ် တဲဝဲဒၣ်လၢ ယိၤကိးဝဲဒၣ် กองพันทหารราบเบาที่ 553 အဝဲန့ၣ်ပယီၤသုးအတၢ်လီၢ် လၢအအိၣ်ဝဲဒၣ်ဝ့ၢ်န့ၣ် ကိးဝဲဒၣ် เมืองข่า လၢအဝဲဒၣ် သုးနီၣ်ဂံၢ် 14 အတၢ်ပၢဖီလာ်တဲဝဲဒၣ်, တဲဝဲပယီၤသုးသ့ၣ်တဖၣ်အံၤန့ၣ် စးထီၣ်အသးန့ၣ် ဝဲအ့ၣ်လီၤအသး, ကဒဲကဒဲလီၤ အ့ၣ်လီၤအသး ကျးလီၤအသး, လီၤဂာ်ဒ်သိးဒီးထွံၣ်န့ၣ် တဲလၢကျးလီၤသး အ့ၣ်လီၤအသးဝံၤဘျီန့ၣ်ဒီး တဲဝဲဒၣ် လၢအကျါတဂၤန့ၣ် ထုးထီၣ်ဝဲဒၣ်ကျိန့ၣ် ခးသံကွံာ်ဝဲဒၣ်တကိးခဲလၢာ်န့ၣ် ဃုဂၤတပျၢ်ဃီန့ၣ် လၢသုးတၢ်လီၢ်ပူၤန့ၣ်, ဒီးဝံၤဘျီန့ၣ်ဒီး အဝဲဒၣ်သးအုးဝဲဒၣ်လၢအတၢ်ကမၣ်ကအိၣ် အဃိသတးဒီး အဝဲခးသံလီၤကွံာ်အကစၢ်သး, ကဲဝဲဒၣ် သံဝဲဒၣ်ခဲလၢာ်န့ၣ် နွံဂၤတဘျီဃီန့ၣ်လီၤ. အဝဲန့ၣ်တၢ်ကဲထီၣ်အသးလၢပယီၤသုးအတၢ်လီၢ်တတီၤ, ယိၤကိးဝဲဒၣ်လၢ กองพันทหารราบเบาที่ 553 လၢ เมืองข่า လၢဝ့ၢ်ကိးဝဲဒၣ်လၢ ข่า အဝ့ၢ်န့ၣ်လီၤ. အိၣ်စ့ၢ်ကီးဒီးတၢ်ဂီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်တခါကဒီး လၢဒုးသ့ၣ်ညါတမူတကိး, ဒီးဝံၤဘျီန့ၣ် တၢ်ကစီၣ်ဖုၣ်ကိာ်အကတၢၢ်တခါ ယက ဒုးသ့ၣ်ညါတမူတကိးစ့ၢ်ကီးနီၤ. တၢ်တခါအံၤန့ၣ် အဝဲကွဲးလီၤဝဲဒၣ်လၢလါမၤရှးအသီ 30 လံနီၤ. မၤရှးအသီ 30 န့ၣ် အဝဲ တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Bangkok Biz News .com ကွဲးဝဲဒၣ်လၢလါထီၣ်အသီ 30 နီၤ, 30 3 2020 ကွဲးဝဲဒၣ်လၢ တၢ်ကစီၣ်ခိၣ်တီ อิหร่านซดเหล้าเถื่อนรักษาโควิด ตายเพิ่มเป็น 300 နီၤ. တဲဝဲဒၣ်လၢ Iran အကီၢ်န့ၣ်နီၤ ပှၤအိၣ်ဒီးတၢ်စူၢ်တၢ်နာ်လၢအကမၣ်နီၤ ဝဲဒၣ်အီၣ်ဝဲဒၣ်သံး ဒွးဝဲဒၣ်လၢကယါဘျါဝဲဒၣ် COVID 19 အတၢ်ဆါနီၤ. ဘၣ်ဆၣ်သနာ်က့ဒီးအတၢ်န့ၣ် အကတၢၢ်ကတၢၢ်န့ၣ် တဲဝဲဒၣ်သံဝဲဒၣ်ထီၣ်ဘးအဂၤ 300 ညါန့ၣ်လီၤ. သံကိးသံဆါ အဝဲန့ၣ်တမ့ၢ်လၢ သံလၢ အဝဲ COVID 19 တမ့ၢ်ဘၣ်နီၤ, သံလၢအီၣ်သံးသံအဃိသတးန့ၣ်လီၤ. Website Daily Mail နီၤ အဲကလံးအ website ပာ်ဖျါထီၣ်ဝဲဒၣ်ဖဲ 29 သီအနံၤ တဲဝဲဒၣ်လၢပှၤ Iran သ့ၣ်တဖၣ်န့ၣ်နီၤ အီၣ်ဝဲဒၣ်သံးလၢကျဲကျီၣ်ဝဲဒၣ်ဒီး methanol နီၤ ဒွးဝဲဒၣ်နီၤ လၢကကူစါယါဘျါဝဲဒၣ် COVID 19 အတၢ်ဆါနီၤ လၢဝ့ၢ်တဝ့ၢ်ကိးဝဲဒၣ်လၢ Shiraz နီၤ လၢ Iran အကီၢ်ဝ့ၢ်တဝ့ၢ်န့ၣ်လီၤ. ဒီးတဲဝဲဒၣ်လၢပှၤလၢအအီၣ်တၢ်သ့ၣ်တဖၣ်န့ၣ်နီၤ သံဝဲဒၣ် ထီၣ်ဘးဝဲဒၣ်အဂၤ 300 လံနီၤ, ဒီးဆိးက့ဝဲဒၣ်ဒီး အတၢ်အီၣ်သံးတဘျီညါအံၤန့ၣ် အဂၤ 1000 ဃၣ်ဃၣ်ညါန့ၣ်လီၤ. အဝဲ Iran နီၤ ပာ်ဖျါထီၣ် ဒီးအနီၢ်ကီၢ်န့ၣ် အသွဲၣ်ထံကီၢ်န့ၣ်ကဲ ကီၢ်လၤအထံအကီၢ်နီၤ အီၣ်သံးတန့ၢ်ဘၣ်လီၤ. အီၣ်သံးတန့ၢ်ဘၣ် ဘၣ်ဆၣ်သနာ်က့ဒီး တဲဝဲဒၣ် ပှၤသီၣ်ဝံသဲကလၤသကိးဝဲဒၣ်လၢအီၣ် alcohol န့ၣ်ဒုး တဲဝဲဒၣ် နကူစါယါဘျါ COVID 19 အတၢ်ဆါန့ၣ်လီၤ. သံတီတီအဃၣ်န့ၣ် ဒ်သိးဒီးပှၤကူပှၤကညီဖိတနီၤမၤဝဲဒၣ်ကန့ၣ် တဲဝဲဒၣ်အီၣ်သံးဃီ သံးန့ၣ်ကိၢ်နီၤ အဝဲ corona န့ၣ် အသံလီၤအဃၣ်န့ၣ် တဲဝဲဒၣ်ဒ်န့ၣ်မး. ပှၤ Iran သနာ်က့ဒီး ဘၣ်ဒီးတၢ်ကစီၣ်တခါန့ၣ် ကတုၤလၢအအိၣ်ယံၤ ဒီးအီၣ်သကိးဝဲဒၣ်တဆၢညါန့ၣ် မ့ၢ်တၢ်ဂ့ၤဝဲသ့ဧါ ဒီးဘၣ်မတၤဒ်လဲၣ်န့ၣ် တဲဝဲဒၣ်ဟဲသးဒ်အံၤ ပှၤ Iran အီၣ်ဝဲဒၣ်န့ၣ် ဟဲသးဒ်အံၤ တဲဝဲဒၣ် ပှၤအဲကလံးဖိတဂၤနီၤ တဲဝဲဒၣ်လၢ သးအီ whisky ကိးမုၢ်နံၤဒဲးနီၤ သးကျဲကျီၣ်လိာ်သးဒီး whisky ဒီးကနဲကၠီတဲဝဲဒၣ် သးအီၣ်ဝံၤဘျီန့ၣ် အဝဲဒၣ်မ့ၢ်ဝဲဒၣ်တၢ် ဒီသဒၢဝဲဒၣ် corona တၢ်ဆါ လၢအဂ့ၤကတၢၢ်တခါန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်တုၤမ့ၢ်လၢပှၤ Iran ဖိသ့ၣ်တဖၣ် နၢ်ဟူဝဲဒၣ်ဒ်န့ၣ်ဘျီန့ၣ် အီၣ်သကိးဝဲဒၣ်ပြးပြးပြးကလး တကးတစ့ၢ်ကီးဘၣ် တဲဝဲဒၣ် လၢတၢ်ကစီၣ် အါပူၤအါတီၤအကျါန့ၣ် တဲစ့ၢ်ကီးဝဲဒၣ်လၢ တဲဝဲဒၣ် နမ့ၢ်ကျဲကျီၣ်ဒီး gel လၢပှၤသ့ဃၢၤပှၤစုန့ၣ် alcohol gel သ့ၣ်တဖၣ်န့ၣ် နမ့ၢ်အီၣ်ဃုာ်န့ၣ် နမ့ၢ်ကျဲကျီၣ်ဃုာ်လၢသံးအကျါန့ၣ် alcohol န့ၣ် အသဟီၣ်ကဆူၣ်ထီၣ်တဲဝဲဒၣ် အသဟီၣ်ဒ်ဆူၣ် corona တၢ်ဆါန့ၣ် ဒ်သံလီၤတဲဝဲဒၣ်. အဃိသတးဒီး ဝံသးစူၤ အဝဲလဲၤစူၢ်ကမၣ်နာ်ကမၣ်ဝဲဒၣ်ကန့ၣ်ဝံၤဘျီဒီး ပအီၣ်သကိးဝဲဒၣ်ပြးပြးပြးကလးန့ၣ် တပျၢ်ညါန့ၣ် တဲဝဲဒၣ် တဘၣ်လီၤဘၣ်အဖီခိၣ်န့ၣ်ဘၣ်ဒၣ်လီၤ. အဝဲဒၣ်ပသံဝဲဒၣ်ထံၣ်အဂၤ 300 ညါ ထီၣ်ဘးအဂၤ 300 လံ ဒီးဆိးက့ကဒီးဝဲဒၣ်အဂၤ 1000 ဃၣ်ဃၣ်ညါန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် ဖုၣ်ဖုၣ်ကိာ်ဖိသၢခါ လၢဒုးသ့ၣ်ညါတမူတကိး တၢတခါန့ၣ် ပှၤသံလၢ coronavirus လၢကီၢ်ပယီၤပူၤတဂၤလံ. ခံခါတခါန့ၣ် ပယီၤသုးအ့ၣ်လိာ်သး ခးသံအသကိးသံဃုဂၤဘျီန့ၣ် ခးသံလီၤကဒီးအကစၢ်သးကဲဝဲဒၣ်သံနွံဂၤ ဒီး Iran အကီၢ် အီၣ်ဝဲဒၣ်သံးကျဲကျီၣ်ဝဲဒၣ်ဒီး ethanol သံဝဲဒၣ်အဂၤ 300 ဒီးအဝဲဒၣ်ဆိးက့ကဒီးဝဲဒၣ်အဂၤ 1000 နာ်ဝဲဒၣ်လၢကကူစါယါဘျါဝဲဒၣ် coronavirus န့ၣ်န့ၣ်လီၤ. ဒုးသ့ၣ်ညါဆိတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.